ကီးဝဲလၢမၠးဝတံၤ တိၤခံဘိတဘိခိၣ်ထီၣ် ကါဖးဒိၣ်တပၤအလီၢ်ဘၣ်နီၤ, ဘူးဘူးလီၤသူမါကျိဖဲလီၤမး, ပှၤတဂၤသီၣ်လီၤဒုးဒုးခီန့ၣ်ဒီး မၤတပ့ၤတဂၤဒီး ကနၣ်, ဟဲလီၤဖဲလီၤသီၣ်ဘူးဘၣ်, ဟဲက့ၤတီစကဲမး ဒီးတလီၤဖဲအံၤလီၤ, ကါဖးဒိၣ်န့ၣ် ကါလံၤလူမးတအိၣ်လၢၤဘၣ်, ကါလံၤလူလီၤစှၤဖးဒိၣ်ညါမး, တၢ်ဒုးတၢ်ယၤကဲထီၣ်လီၤကိးနံၤဒဲးလီၤဒီး, တမူတကိးတဘျုးနီၤ တဘျုးနီၤ ပှၤနဘၣ်ယွ့က့ၤနၤတချုးလီၤဝဲ, ဟဲဝဲဟဲန့ၣ်အိၣ်ဒီးအဂ့ၤအိၣ်တဂ့ၤဘၣ်အိၣ်, ဘၣ်ယွ့လီၤ, အဝဲ, အဝဲဘၣ်ဘ့ၣ်န့ၣ် အဘၣ်အၢ ဘၣ်သ့ဃၢ, အဂ့ၤဂ့ၤတနီၤ, ဟဲန့ၣ်ဝဲ, ဟဲန့ၣ်ဘၣ်ယွ့အီၤလီၤ, အဝဲ အိၣ်လၢအပဲာ်စံယ့ဖှဲးသးမး, ကဝၤထူၣ်တကိး ကဝၤကဝၤ, တနံၤညါဖဲပှ့ၤ, တဘျုးလးဒီးထူၣ်ဒီးတကံၢ်တပတဲလၢဖဲမး, ကဝၤထူၣ်ကနီၣ်ဘၣ်လၢနီၣ်လၢခိၣ် ဖျဲးအီၣ်ခုးလၢကဝၤကျါဒီး, လၢဝၤဘှ့ကျါန့ၣ် ကဝၤအိၣ်ထူၣ်ထူၣ်န့ၣ် ဖျဲးနဲမူဂ့ၤမးမးကဝၤန့ၣ်, တမူတကိးတၢ်သီၣ်ဒုးဒုးဒုးန့ၣ် လိဖဲတၢ်ခါအံၤမး, ဒီနံၤဒီနံၤပဝၤ, ဝဲလၢတိၤခံဘိတဘိပတီၢ်, တၢ်ခါန့ၣ်မၠးဝတံၤ, မၠးဝတံၤ မၠးဝတံၤ, ဟဲလဲၤပှ့ၤတၢ်ဖဲက့ၤထီၣ်လံ, က့ၤထီၣ်လၢဒဲလီၤ, ဟဲလီၤဟံးဝဲဒၣ်, တကံၢ်ကဲး, တကံၢ်ဖိတၢ်ဖိဒီး, ကပှ့ၤအီၤလၢတဘျုးလးဖဲတကဲး, လၢမံခ့ဖီဒီး, ဆူလီၤဆါလီၤ, အံၤလၢဝ့ၢ်လုၢ်နီၤ ဝ့ၢ်လုၢ်, မ့ၢ်တီၢ်သၣ်လၢတကိး, ဒီဒူၣ်ဒီထၢ တၢ်ထွဲတၢ်ကနုာ်ဝဲဒီးလၢအဖီခိၣ်ခဲ, ကဟဲက့ၤဘ့ဝဲဒၣ် ဖိဆံးဒီးစဲးမး ဟဲက့ၤတ့, နုာ်ပှၤတၢ်, အဝဲခိၣ်ဝ့ၢ်စဲးဖိ, တၢ်ခါအံၤဒ်ဘၣ်ဆူၣ်တၢ်သးဝဲ, နီၢ်မံခ့ဒီး, မ့ၢ်တီၢ်သၣ်ဟဲထီၣ်ဒီဒူၣ်တမူတကိး ဒီဒူၣ်, မ့ၢ်မံဘ့ၣ်အီၤပူၤပူၤလီၤမးဝဲ, လၢဘ့ၣ်အီၤဖိဆံးဒီးတကဲး ထံဖိဆံးအိၣ်ဖဲထူၣ်ခံထူၣ်မး, ကနၣ် တၢ်သးတခါအဝဲဆးဆ့ကၤ, က့တံၢ်, ဘၣ်နဆ့ကၤတခါဒီးဘူၣ်တၢ်ညီညီလီၤမး, မ့ၢ်ဘၣ်နခိၣ်သူမး ပှၤတယမိၢ်ဘူၣ်ကသ့ၣ်န့ၣ်ညါန့ၣ်, နဘၣ်တံၢ်န့ၢ်အဆူၣ်မးမၤကသ့ၣ်, အခိၣ်သးဃံ, အမဲာ်ဆူၣ်ကိာ်ဘိဆူၣ်အမဲာ်ဆူၣ်လီၤန့ၣ်, အဝဲဘူၣ်တၢ်ဒ်န့ၣ် ဟဲက့ၤကိၢ်လံာ်ကိၢ်လိၤနမၤတံာ်တဲာ်န့ၣ်မးမး, ပကဟဲဘ့ၣ်အီၤဖိဆံးဒီးတကဲး, လၢမီၢ်တီၢ်န့ၣ်ကွၢ် မီၢ်တီၢ်သၣ်ဒီး, ဒီဒူၣ်, တမံတဝၤဒံးဘၣ်မး, ဟးပိာ်ဘၣ်မ့ၢ်ပှၤခံလၢပှၤဖိလၢထီၣ်ကၠိ လဲၤကၠီလၢမၤပိာ်တ့ၢ်လၢဒီမါဝၤခံဂၤ, ပက့ၤဝ့ၤန့ၢ်ပှၤတၢ်ဝ့ၤစဲးဖိမး, ဖိဆံးထူၣ် ပတဟဲကျီလၢၤဘျီဒီး, အဒီဘီၣ်တအိၣ်လၢၤ, ဖိဆံးန့ၣ်ဘၣ်ကျီထီၣ်ဖိ, ဘၣ်လၢလီၢ်ဝဲဒံးဒီး ဆူနဲမူသ့ၣ်မ့ၢ်ဟဲ ယဟဲကိးနၤကိးချိၣ်မုၢ်တံၢ်မး, မုၢ်ပှၤက့ဝဲကိးကး တဲမ့ၢ်ယဟဲမံယဲၢ်သးလၢ တဲမ့ၢ်ဟဲဒါလီၤချီလၢ, မ့ၢ်ဟဲဒါလီၤချီထံကျိနံၤလီၤ အဝဲတၢ်ကူၣ်ထီၣ်လီၤ ထီၣ်ဒဲးန့ၣ် ပှၤမၤ, ကဲလီၤစံၣ်လီၤအိၣ်ဒီး, ဒီးမံဒီးမံ, အစ့လီၤဝဲဒီး, ဆိလၢ, ဟးဂီၤ တၢ်ကူၣ်ထီၣ်လၢမုၢ်ဆါခီ ပှၤဘၣ်လၢပဒိၣ်တၢ်ဂီၤမူန့ၣ် တၢ်မုၢ်ပှၤဝဲတဲတၢ်ကလုၢ်မုၢ်ဆိၣ်လၢတပျၢ်, မုၢ်လဲၤပူၤ မုၢ်လဲၤပူၤ, တၢ်ခါအံၤတၢ်ကၠိခါဖဲဘီၣ်ဘီၣ်ဖဲလီၤအံၤ, နီၢ်အံၤအုဘ့ၣ်အီၤမီၢ်တီၢ်သၣ်မး မူတကိး, လံာ်စီဆှံပူၤ နီၢ်အံၤအုဘ့ၣ်အီၤသ့ၣ်ပာ်သံသးဒီး, လၢအမံအိၣ်လၢဖီခိၣ်န့ၣ်မး, ကိၣ်လၢကိၣ်န့ၣ်, ဖီဘၣ်န့ၣ်တရံးလီၤ, တရံးလီၤထံမိၢ်တြိသးန့ၣ် တရံးလီၤထံမိၢ်တြိ တရံးလီၤထံမိၢ်တြိ, နမၤဘၣ်မ့ၢ်ချ့, တရံးလီၤထံမိၢ်တြိ, တရံးလီၤ, တရံးလီၤထံမိၢ်တြိ, မီၢ်တီၢ်သၣ်, နကိးလၢမီၢ်တီၢ်သၣ် ပကိးလၢထံမိၢ်တြိသး, လၢခါအမုၢ်စ့တၢ်အီၣ်တၢ်အီဝဲ, ဖိသံယိာ် ဘၣ်အီၣ်ပူၤဒီးထူၣ်, ဖိသံယိာ်မး ဖိသံယိာ်လီၤ ဖဲက့ၤတုၤဒီးလၢ 7-Eleven လံမးတကိး, ပဝဲပဒူပတဝီဖျၢၣ် 7-Eleven အိၣ်လၢဖဲတဖျၢၣ်လၢ်လီၤအံၤ, 7-Eleven တကိး, တဘၣ်ဒၣ်တဘၣ်ခးတဆှ့, တဘၣ်ခး, မ့ၢ်ဒၣ်လဲာ်မ့ၢ်အလူတံၢ်ဧါ, အလူတံၢ်ဒ်မၤဒၣ်တကၢ်ညါနီၤ, ဘိၣ်ဝဲဒၣ်ဒီးအဒဲနီၤ, အပှ့ၤဒိၣ်ကဲနီၤ လ့ခါတဘိၣ်ဝဲဘၣ်နီၤ အယၤသးဒ်သိးဘၣ် တၢ်ဆံလ့ခါမၤစၢၤလီၤ, လွံၢ်ဆံ, တၢ်လဲၤဘိၣ်လၢအါထီၣ်, အယၤသးတမံၤ, နီၢ်ဝီၤသ့ၣ်နီၢ်တဲဒီး ပှၤတဂၤဘံၣ်အီၤနီၤ တဲဒီးထဲးဃုာ်ဝဲဒၣ်အဂံၢ်လၢာ်ကၠီ, လၢတန့ၢ်သးတမူတကိးနီၤ, တန့ၢ်သးသံသိ, တန့ၢ်သးသံ ကဘၣ်မ့ၢ်တဘိး 10 ယၤသဲးဘၣ်နီၤ, လီၤတံၢ်တဘိး 10 လီၤ, တကိးသး, တန့ၢ်သးသံသိ, အံၤမ့ၢ်တဒီးဖိမးမ့ၢ်, တဒီးဖိကွံာ် တနံၤညါအံၤ, တနံၤညါအံၤ ပဆိကမိၣ်လၢပကလဲၤဘ့ဖိစံးဒီး, တၢ်ကဲဒိၣ်ဝဲတဂၤန့ၣ် မၤတဘၣ်လီၤ, ပစံးဒီးပှၤလဲၤစီဒီးခဲအံၤ ဟဲက့ၤလၢ ပဝဲဒၣ်ဒီမါဝၤ 10 ဂၤအံၤမး မၤက့ၤဒီး ပဝၤလၢ ice cream ဖဲလီၤ, လၢန့ၣ်ဂၤမတဂၤဖိလီၤ တဂၤအံၤ ပဝၤဟဲဒၣ်ရဲၣ်လီၤန့ၣ် လဲၤအီၣ်လီၤလၢတူၢ်ယံၤလီၤန့ၣ်ပှၤ, တထံၣ်ဒ်သိးလၢ်, ကွၢ်ကွၢ်ကွၢ်, တခါညါယမၤလီၤဝဲညၣ်ကူာ်ခါအံၤ တၢ်သွဲးလီၤတဲသးဒီး ယဘၣ်ယဖိလၢဒိၣ်န့ၢ်ယၤခဲမးလီၤတန့ၢ်နီတဂၤဘၣ်, ကဲမုၢ်ကီးဒ်နီၤ, ပကသွဲးလီၤတကိးဆံးသးကဲးနီၤ ပျဲလီၤဝဲဒၣ်မၤစလၤ, တမုၢ်နီၢ်ဆီခါကဲးခါကဲးနီၤ, ကဲတကိးနီၤ ပကသွဲးလီၤဝဲဒၣ်တကိးဆံးသး တတူၢ်လီၤတနၢမူနၢဆှီဒံးဘၣ်မး ယါလီၤဒၣ်ရဲၣ်လီၤဖဲလီၤနီၤ, သွဲးလီၤပတဲသးသွဲးလီၤခါကဲးခါကဲးဒၣ်ရဲၣ်လီၤဝဲနီၤ, ဖီညၣ်ကူာ်ညၣ်ကူာ်နီၤ. ကဲပကဖီဝဲဒၣ် ညၣ်ကူာ်ဒီးတကိးဆံးသးနီၤလီၤဒံးနီၤ, ကနၤလံ, ဖဲလီၤလၢတကိးဆံးသးညၣ်ကူာ်ဒီး ဖဲလီၤမၤစလၤသိပတဲဂီၤ ပတဲဂီၤပတဲဝါမးတပာ်နီၤ ပပာ်ဝဲဒၣ် တယီယီၤတံၢ်မိၢ်နီၤ, ပဃါဃုာ်လီၤယဲအံၤလီၤမးနီၤ, ပြးလီၤ, OK ပြးဒၣ်ဝဲနီၤ ပဖီလီၤလီၤနီၤ, တမူတကိးလၢ ဖီညၣ်ကူာ်ဖဲန့ၣ်ကွၢ် ကနၤလီၤအံၤ, အမ့ၢ်လၢ ပှၤ camera မ့ၢ်တအိၣ်ဘျီဒီး မ့ၢ်ယဖိဒီးဒိၣ်န့ၢ်ယၤတၢ်ဂီၤဒီး မ့ၢ်အီၤတန့ၢ်နီတဂၤကွၢ်, မုၢ်နီၤလီၤမး, ပှၤ YouTuber မ့ၢ်အီၣ်တက့ၢ်ဂီၤလၢ မ့ၢ်ဟးပှၤဒိၣ်န့ၢ်တၢ်ဂီၤမ့ၢ်အိၣ် ယတၢ်ဒၣ်အံၤ ဆးတ့လီၤဒီး မ့ၢ်အီၤတန့ၢ်နီတဂၤ, အဒိၣ်လီၤဒီး တကျၢၤဘျီဝံၤနီၤ ဘၣ်မ့ၢ်လီၤလၢကွၢ်လီၤ camera ပူၤဒီး ဃါတၢ်ညၣ်ညၣ်ညၣ်ယါန့ၣ်ဘၣ်ဒီး ကကိၣ်ညၣ်ယဲနီၤ, နမၤလၢတၢ်ဖီအီၣ်တ့ၢ်အီၤ ယမ့ၢ်ပှၤဘၣ်ဒိၣ်န့ၢ်ကီးနၤတၢ်ဂီၤတဂၤမးနီၤ ကနၤလီၤ, လူလီၤလၢလီၢ်ခီအိၣ်န့ၣ်နီၤ တကိးနီၤ, ကနၤနီၤ, တၢ်ခံးဒိၣ်ဒီးပှၤတၢ်ခါဒီး ဘျီဒီးတၢ်ခံးဆိရၣ်တမူကီးကွၢ်, ထိၣ်ဖိက့ၤထီၣ်မံန့ၣ်, ကနၤ, ပကအီၣ်ဒီးလၢ camera လၢ ပှၤဒီးမဲာ်အူတကဲးနီၤ, ကနၤလီၤဝဲ, ညၣ်ကူာ်ကသူစဲစဲဖိလီၤန့ၣ်, ဝံၤလီၤမးတမူကီး, ဝဲစၢပျိဝါ သိကစၢ်ဖီလီၤတၢ်ပှဲၤ မုၢ်နီၤ, ဝါတကိး, Oh my God, တမ့ၢ်လၢဟဲက့ၤထီၣ်ဘၣ် ဖိသၣ်အီၣ်နီၤမး, ကဲ မုၢ်တကိး, ဝဲပယါန့ၣ်, ကဲလီၤမး, တၢ်တိၢ်တၢ်လဲၣ်, မၤတပှၢ်တၢ်ဒီန့ၣ် တၢ်ခံးအီၤမုၢ်တကိး, တၢ်မၤလၢအီၣ်တအိၣ် ခံပူၤသးဝးတချုးဝဲတဲခါဃီမး တဘၣ်ခးဝဲ, ကနၤ ပှၤခံသိလီၤ, ပဝါစီကံကံ ကနၤ, ကနၤ, ဝံၤနီၤ.